ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သုသုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤန့ၣ်နီၢ် ဝဲတၢ်ဂ့ၢ်လၢပကဒုးနၢ်ဟူသုဒီးတၢ်လၢပကတဲပၠးသုန့ၣ် ဝဲဘၣ်ဃးဒီးလၢ ပယီၤသုးကီၣ်ကးအပှၤ BGF သ့ၣ်တဖၣ် ဝဲခးလီၤကျိဖးဒိၣ် လၢကမျၢၢ်အတၢ်အိၣ်တၢ်ဆိးအလီၢ် ဒီးဘၣ်ဟးဂီၤဝဲဒၣ်ကမျၢၢ်ဟံၣ်, ဒီးတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် အိၣ်ဝဲဒၣ်အါမး, ဒီးတကးဘၣ်မဲာ်ညါဒီး တၢ်ဒုးကစီၣ် တၢ်ဒုးကဲထီၣ်ဝဲဒၣ်လၢ ပယီၤသုးကီၣ်ကးဒီး ကညီတၢ်ထူၣ်ဖျဲးသုးမုၢ်ဒိၣ် သုးက့ယဲၢ်သ့ၣ်တဖၣ် စုဒုၣ်စုတီၤဖီလာ်သ့ၣ်န့ၣ်လီၤ. အဝဲတၢ်ကစီၣ်န့ၣ် ပကတဲပၠးသုဘၣ်ဃးဒီးလၢအဝဲသုးက့ယဲၢ်တၢ်ကစီၣ်နီၢ် အဝဲဘၣ်ဃးဒီးလၢ မုၢ်တြီၢ် News ပာ်ဖျါထီၣ်ဝဲ, ဒီးတၢ်ကစီၣ်န့ၣ်တဲဝဲဒၣ်ဒ်နီၢ် ခီဖျိလၢပယီၤသုးကီၣ်ကးတဖၣ်န့ၣ်ဒီး အဝဲသ့ၣ် အိၣ်ဆီလီၤသးဖဲလၢသုးက့နီၣ်ဂံၢ်ယဲၢ်ဟီၣ်ကဝီၤပူၤ ဒီးအဝဲသ့ၣ်မ့ၢ်ပှၤသ့ၣ်တဖၣ်လၢ ထီဒါဝဲဒၣ်ကမျၢၢ်သ့ၣ်တဖၣ်န့ၣ် အတၢ်ခွဲးတၢ်ယာ်အါထီၣ်ဒ်အံၤဒ်အါထီၣ်ဒ်အံၤဒ်နးထီၣ်အဃိန့ၣ်နီၢ် အဝဲ တပယူာ်ဃီလီၤ တပတုာ်နီတဘျီအဃိန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သ့ၣ်တဖၣ်န့ၣ်ဒီး နုာ်လီၤခးဝဲသ့ၣ်လၢခံခီယၢ်ပၤဘၢၣ်စၢၤန့ၣ်ဒီး တၢ်ဒုးအိၣ်ထီၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်န့ၣ်လီၤ. ဒီးပမ့ၢ်ကွၢ်ကဒါက့ၤနီၢ် ဖဲလၢလါစဲးပထ့ဘၢၣ် 29 သီ အဝဲဖဲလၢဂီၤခီနၣ်ရံၣ် 10, 31 အဆၢကတီၢ်န့ၣ် အဝဲကီၢ်သူလ့ၤသုးမုၢ် ကီၢ်သူလ့ၤသုးမုၢ်ဒိၣ်အဝဲတၢ်ပၢဟီၣ်ကဝီၤပူၤ လၢမ့ၢ်ဝဲဒၣ် KNLA သုးက့ယဲၢ်နီၣ်ဂံၢ်ယဲၢ်သ့ၣ်တဖၣ် စုဒုၣ်စုတီၤဖီလာ် အဝဲသ့ၣ်န့ၣ် နုာ်လီၤခးဝဲဒၣ်ပယီၤသုးကီၣ်ကးအပှၤဖဲလၢ ညၣ်တဃိးကၠိတဘျီနီၢ် အဝဲန့ၣ်ဒီးပယီၤသုးအပှၤန့ၣ်ဒီး ဘၣ်ဒိဝဲဒၣ်ဖဲန့ၣ်တဂၤ ခီဖျိလၢပယီၤသ့ၣ်တဖၣ်န့ၣ်ဒီး အဝဲသ့ၣ်ပ့ၤပိာ်အီထီအါတလၢအဃိန့ၣ်ဒီး တၢ်နုာ်လီၤမၤဒၢၣ်အဝဲသ့ၣ်န့ၣ်လီၤ. ဒီးဖဲလၢ လါစဲးပထ့ဘၢၣ် အဝဲ 28 သီ အတနံၤဃီစ့ၢ်ကီး အဝဲ ဖဲဟါခီဆၢကတီၢ်န့ၣ်နီၢ် အဝဲပယီၤသုးကီၣ်ကးအပှၤလၢမ့ၢ်ဒၣ် BGF လၢအသုးရ့ၣ်လၢမ့ၢ်ဝဲဒၣ် 1013 လၢအဝဲသ့ၣ်အိၣ်ဝဲဒၣ်ဖဲကတၢၢ်တ့ၢ်ဟီၣ်ကဝီၤပူၤန့ၣ်နီၢ် အသုးရ့ၣ်ခိၣ်လၢမ့ၢ်ဝဲဒၣ်မီၤလၢ်ကဲဟ့ၣ်လီၤဝဲဒၣ်တၢ်ကလုၢ်လၢအခ့အပှၤသ့ၣ်တဖၣ်ကခးလီၤဝဲဒၣ်ကျိဖးဒိၣ်အချံသၢဖျၢၣ် လၢ သဝီပူၤ ခးလီၤဝဲဒၣ်လၢ အဝဲ ဃီဝါထၣ်အသဝီပူၤမ့ၢ်နီၢ် လၢတၢ်ခးလီၤဝဲဒၣ်တဘျီန့ၣ်နီၢ် လီၤတဲာ်ဝဲဒၣ်တၢဖျၢၣ်န့ၣ် ဘၣ်ဒၣ်လၢ စီၤမီအဟံၣ်ကရၢၢ်ပူၤဒီး ဘၣ်ဟးဂီၤဝဲဒၣ်ဒီးစီၤမီအဟံၣ်ဃီသ့ၣ်တဖၣ် ဒီးခံဖျၢၣ်ဖျၢၣ်န့ၣ်ဒီးအဝဲ ဘၣ်ဝဲဒၣ်လၢ လီၤတဲာ်ဘၣ်စ့ၢ်ကီးဒၣ်လၢ စီၤထိဝဲအဟံၣ်အကရၢၢ်ပူၤ ဒီးအဝဲတဖျၢၣ်န့ၣ်ဒီးလီၤတဲာ်ဝဲဒၣ်လၢ သဝီဃၢၤ တၢ်ဘၣ်ဒိဘၣ်ထံးတအိၣ်ဘၣ် ဒီးလၢမီၤလၢ်ကဲဟ့ၣ်လီၤဝဲဒၣ်တၢ်ကလုၢ်လၢ အခးလီၤဝဲဒၣ်ကျိဖးဒိၣ်ချံသၢဖျၢၣ်အံၤန့ၣ်နီၢ် အဝဲ ကမျၢၢ်သ့ၣ်တဖၣ်န့ၣ်ဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတအိၣ်သနာ်က့န့ၣ်နီၢ် ကဲထီၣ်ဝဲဒၣ်တၢ်ကိၢ်တၢ်ဂီၤ ကဲထီၣ်ဝဲဒၣ်တၢ်ဘၣ်ပျံၤဘၣ်ဖုးလၢအဝဲသ့ၣ်ဂီၢ်ဒိၣ်မး ကမျၢၢ်သ့ၣ်တဖၣ်န့ၣ်ဒီး ဘၣ်မံလၢတၢ်ပျံၤတၢ်ဖုးဖီခိၣ်လီၤ. ဘၣ်မနုၤလဲၣ်ပယီၤဒီး BGF သ့ၣ်တဖၣ်န့ၣ် အဝဲသ့ၣ်န့ၣ်ဒီးခးလီၤကျိဖးဒိၣ်ဖဲကစၢ်အဲၣ်ဒိးခးလီၤ. အကဘၣ်ပှၤဟံၣ် အကဘၣ်ပှၤသဝီ အကဘၣ်ပှၤတၢ်အိၣ်တၢ်ဆိးလီၢ်န့ၣ် အဝဲသ့ၣ်တဒွးဝဲဒၣ်နီတမံၤဘၣ်. အဃိန့ၣ်ဒုးဒီးကမျၢၢ်သ့ၣ်တဖၣ်န့ၣ်ဒီး တနီၤကျါန့ၣ် မံလၢဟံၣ်လၢဃီတဘူၣ်ဘၣ် ဘၣ်မံလၢတၢ်ပူၤ အဝဲမ့ၢ်တၢ်တခါလၢလီၤသူၣ်အုးသးအုး လီၤသူၣ်ဘၣ်ဒိသးဘၣ်ဒိဒိၣ်မး BGF မီၤလၢ်ကဲအတၢ်ဖံးတၢ်မၤ အဝဲမ့ၢ်တၢ်တခါလၢ အဝဲမ့ၢ်ပှၤတဂၤလၢဟ့ၣ်ဝဲဒၣ်ကမျၢၢ်တၢ်ကီတၢ်ခဲ ဒီးအဝဲမ့ၢ်ပှၤတဂၤလၢတြီဝဲဒၣ်ကမျၢၢ်တၢ်ဟးထီၣ်က့ၤလီၤ ဒီးအဝဲမ့ၢ်ပှၤတဂၤလၢဆီၣ်တံၢ်မၤနၢၤဝဲဒၣ်ကမျၢၢ် ဃ့အီၣ်ဝဲဒၣ်ကမျၢၢ်ကျိၣ်စ့အါအါဂီၢ်ဂီၢ်န့ၣ်လီၤ. ဒီးဖဲလၢလါစဲးပထ့ဘၢၣ် 28 သီ 2022 ဖဲလၢဂီၤခီ 7 နၣ်ရံၣ်အဆၢကတီၢ်န့ၣ် အဝဲဘၣ်ဃးဒီးလၢကညီတၢ်ထူၣ်ဖျဲးသုးမုၢ်ဒိၣ် KNLA နုာ်လီၤခးဒၣ်ပယီၤဖဲ သ့ၣ်ဃ့ခိၣ်အတဘျီ အဝဲန့ၣ်ဒီးပယီၤန့ၣ်ဒီးဘၣ်ဒိဝဲဒၣ်တဂၤ ဒီးဖဲလၢတကတီၢ်ဃီ ဖဲလၢ ဂီၤခီ 8 နၣ်ရံၣ်တခီဆၢကတီၢ် KNLA နုာ်လီၤ KNLA သုးရ့ၣ်သုးဒ့သ့ၣ်တဖၣ်ပာ်ဖှိၣ်သးနုာ်လီၤခးကဒီးဝဲဒၣ် ပယီၤ လၢအအိၣ်ဝဲဒၣ်ခီပူၣ်သုးကလၢၤတဘျီဒီးပယီၤသ့ၣ်တဖၣ်န့ၣ် သံဝဲဒၣ်တဂၤစ့ၢ်ကီးန့ၣ်လီၤ. အဝဲအံၤဘၣ်ဃးဒီးလၢပယီၤသုးဒီးအတၢ်ဖံးတၢ်မၤဒီးအတၢ်တၢထီၣ်တၢလီၤ အတၢ်မၤတရီတပါသုး ကမျၢၢ်မ့ၢ်ဂ့ၤ ထံဖိကီၢ်ဖိမ့ၢ်ဂ့ၤအဃိန့ၣ် သုးမုၢ်ဒိၣ်သ့ၣ်တဖၣ်န့ၣ် ကွၢ်ဝဲဒီးတူၢ်ဝဲတနုာ်အဃိန့ၣ် ထီဒါဝဲသ့ၣ်ဒီးနုာ်လီၤခးဝဲသ့ၣ်န့ၣ်လီၤ. ဒီးဖဲလၢတနံၤဃီစ့ၢ်ကီးနီၤ ဖဲလၢဟါလီၤခီ 6 နၣ်ရံၣ်ဆၢကတီၢ် အဝဲ KNLA ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ် နုာ်လီၤခးကဒီးဝဲဒၣ်ပယီၤလၢ အဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢလၢခူသူၣ်ထးကျဲ ဘၣ်မနုၤဒီးပယီၤသ့ၣ်တဖၣ်န့ၣ် အဆှၢတၢ်အီၣ်တၢ်အီမ့ၢ်ဂ့ၤ ဆှၢသုးဂံၢ်ဘါမ့ၢ်ဂ့ၤ အဝဲသ့ၣ်ဟံးဝဲတၢ်ဘံၣ်တၢ်ဘၢကျဲဒီတဘိအဃိန့ၣ်နီၤ အဝဲန့ၣ်ဒီးသုးမုၢ်ဒိၣ်သ့ၣ်တဖၣ်နုာ်လီၤခးစ့ၢ်ကီးအဝဲသ့ၣ်ဖဲဖဲန့ၣ်တပျၢ် ဒီးခီဖျိလၢပယီၤသ့ၣ်တဖၣ်အနီၣ်ဂံၢ်နီၣ်ဒွးအါတလၢအဃိန့ၣ်နီၤ အဝဲတၢ်ကမၤလီၤတံၢ်ဝဲဒၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်ဒီး အဝဲသ့ၣ်မၤဝဲတန့ၢ်ဘၣ်အဃိန့ၣ်နီၤ အဝဲဘၣ်ဃးဒီးတၢ်ကစီၣ်ပာ်ဖျါထီၣ်ဝဲ ဒီးပမ့ၢ်ကွၢ်ကဒါက့ၤသုးက့ယဲၢ်န့ၣ်ဒီး ဒီတလါတီၢ်ပူၤနီၤ ကိးမုၢ်နံၤဒဲးဃၣ်ဃၣ်န့ၣ်ဒီး တၢ်ဒုးအိၣ်ထီၣ်လီၤ. အဃိန့ၣ်ဒုးဒီး ခါဆူညါတသီအခံသီန့ၣ်ဒီး အဝဲတၢ်ကပာ်ဖျါထီၣ်ဝဲဒၣ်ဘၣ်ဃးဒီးလၢသုးက့ယဲၢ် ဒီတလါတီၢ်ပူၤ လါစဲးပထ့ဘၢၣ်တလါတီၢ်ပူၤန့ၣ် အဝဲဘၣ်ဃးဒီးလၢပယီၤ သုးကီၣ်ကးဒီး BGF ဒီးကညီသုးမုၢ်ဒိၣ်သ့ၣ်တဖၣ် ဘၢၣ်စၢၤတၢ်ဒုးသ့ၣ်တဖၣ် ကအိၣ်ဝဲဒၣ်ပှဲၤဘျီလဲၣ်နီၤ ဒုၣ်ဒါတၢ်သံတၢ်ပှၢ်သ့ၣ်တဖၣ်ကအိၣ်ဝဲဒၣ်ဆံးအါလဲၣ်န့ၣ် အဝဲတၢ်ကပာ်ဖျါထီၣ်ဝဲဒၣ်ဖဲန့ၣ်န့ၣ်လီၤ. အဝဲအံၤဘၣ်မနုၤလဲၣ် သုးက့ယဲၢ်ပူၤန့ၣ်ဒီး တကတီၢ်န့ၣ် ပယီၤသ့ၣ်တဖၣ်တဟူးဂဲၤအါမး အဝဲသ့ၣ်န့ၣ်ဒီး ဆှၢထီၣ်အပှၤ ဆှၢထီၣ်တၢ်အီၣ်တၢ်အီ ဒီးအဝဲသ့ၣ်န့ၣ်ဒီး မၤလၢနီၢ်ကစၢ်တန့ၢ်မဲာ်ညါ ပျဲလီၤဝဲဒၣ် BGF ဒီး BGF လၢအဝဲသ့ၣ်ဆိကမိၣ်ဒိၣ်ပယီၤ မၤန့ၢ်ပယီၤတၢ်ဖံးတၢ်မၤ ကဲန့ၢ်ပယီၤကုၢ်သ့ၣ်တဖၣ်နီၤ အဝဲသ့ၣ်န့ၣ်ဒီးခးလီၤဝဲဒၣ်ကျိဖးဒိၣ်လၢကမျၢၢ်ဟံၣ်ဃီတၢ်အိၣ်တၢ်ဆိးအလီၢ် ဒီးကမျၢၢ်သ့ၣ်တဖၣ်န့ၣ်ဒီး ဘၣ်အိၣ်လၢတၢ်ဘၣ်ယိၣ်ဘၣ်ဘှီတၢ်ပျံၤတၢ်ဖုးအပူၤထီဘိတဘိဃီ ဒီးတၢ်တြီစ့ၢ်ကီးအဝဲသ့ၣ်လၢတၢ်ဟးထီၣ်က့ၤလီၤ လၢထံမ့ၢ်ဂ့ၤ လၢကျဲမ့ၢ်ဂ့ၤနီၤ တၢ်တြီအဝဲသ့ၣ်လၢတၢ်ကိးပူၤဒဲး အဃိန့ၣ် အဝဲဒုးကမျၢၢ်လၢ အအိၣ်ဘၣ်လၢ တၢ်ဒုးတၢ်ယၤဟီၣ်ကဝီၤပူၤသ့ၣ်တဖၣ်န့ၣ် အဝဲသ့ၣ်တၢ်ကီတၢ်ခဲသ့ၣ်တဖၣ်န့ၣ် ပိာ်ထွဲထီၣ်ခံအကလုာ်လုာ်မ့ၢ်မ့ၢ်လီၤ. ဘၣ်မနုၤလဲၣ် ပယီၤထီဒါတဘိ BGF ထီဒါအီၤလၢကျဲအဂၤတဘိ အဃိန့ၣ် အဝဲသ့ၣ်တဖၣ်န့ၣ်ဒီး တၢ်ကီတၢ်ခဲသ့ၣ်တဖၣ်န့ၣ် တုၤအဝဲသ့ၣ်ဝးတရံးလီၤ. တၢ်ကီတၢ်ခဲပိာ်ထွဲထီၣ်ခံကလုာ်လုာ်မ့ၢ်မ့ၢ်လၢတၢ်အီၣ်တၢ်အီမ့ၢ်ဂ့ၤ ဘၣ်မနုၤ ကလဲၤဃုဖံးဃုမၤဒီးလဲၤတသ့ ကလဲၤပှ့ၤအီၣ်ပှ့ၤအီတၢ်ဒီး တၢ်ဟ့ၣ်ခွဲး မ့ၢ်လဲၤဒီးပှၤကဆီၣ်တံၢ်မၤနၢၤအီၤလၢ BGF သ့ၣ်တဖၣ်ပ့ၤကျဲတဲာ်တဲာ်ဖျုးဖျုး အဃိန့ၣ် အဝဲအီၤဒုးဒီး မ့ၢ်တၢ်တခါလၢလီၤသူၣ်ဘၣ်ဒိသးဘၣ်ဒိ လီၤသူၣ်သးလီၤတမုာ်သူၣ်မုာ်သးဘၣ် ဘၣ်လၢ ပယီၤဒီး BGF သ့ၣ်တဖၣ် အဝဲသ့ၣ်တၢ်ဖံးတၢ်မၤန့ၣ်လီၤ. အဝဲတနံၤအံၤန့ၣ်ဒီး ပအဲၣ်ဒိးတဲပၠးသုဘၣ်ဃးဒီးလၢတၢ်ကစီၣ် ဘၣ်ဃးဒီးလၢ BGF ဒီးပယီၤသ့ၣ်တဖၣ် အဝဲသ့ၣ်တၢ်ဖံးတၢ်မၤတၢ်ဟူးတၢ်ဂဲၤလၢသုးက့ယဲၢ်ဟီၣ်ကဝီၤပူၤ ဒီး BGF သ့ၣ်တဖၣ်န့ၣ်ဒီး ခီဖျိခးလီၤဝဲဒၣ်ကျိဖးဒိၣ် 120, 80, 60, 70 မမ သ့ၣ်တဖၣ်န့ၣ် အလီၤတဲာ်ဘၣ်ဒၣ်လၢကမျၢၢ်တၢ်အိၣ်တၢ်ဆိးဟံၣ်ဃီကရၢပူၤ ဒီးဟံၣ်ဃီဟးမုၢ်ဟးဂီၤသ့ၣ်တဖၣ်အါမး ဒီးအတကးဘၣ်မဲာ်ညါ ဒီးခီဖျိလၢပယီၤသ့ၣ်တဖၣ်ဟူးဂဲၤအါဝဲဒၣ်လၢသုးက့ယဲၢ်ဟီၣ်ကဝီၤပူၤ ဒီးအဝဲသ့ၣ်တဖၣ်ဆှၢထီၣ်ဆှၢလီၤတၢ်အီၣ်တၢ်အီ ဆှၢထီၣ်သုးဂံၢ်ဘါအဃိန့ၣ်ဒီး တၢ်ဒုးတၢ်ယၤသ့ၣ်တဖၣ်န့ၣ် ကဲထီၣ်ကိးမုၢ်နံၤဒဲး ဒီးပယီၤသ့ၣ်တဖၣ်န့ၣ်ဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝဲဒၣ်ထီဘိ ဒီးမ့မ့ၢ်လၢသုးမုၢ်ဒိၣ်သ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးတအိၣ်ဘၣ်အဃိဒီး ပဘၣ်စံးဘျုးက့ၤကစၢ်ယွၤလၢအဆိၣ်ဂ့ၤအဝဲသ့ၣ်ကွၢ်အဝဲသ့ၣ်န့ၣ်လီၤ. အဝဲတၢ်ကစီၣ်တနံၤညါန့ၣ်ဒီး ကမ့ၢ်ဒၣ်ပှဲၤလီၤ. ဒီးသုကနၣ်မ့ၢ်ဝံၤဒီး တဘၣ်သးပ့ၤနီၣ်သးစၢ်ရ့နီၤ ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ ဒီးဆီၣ်ထွဲမၤစၢၤသုးမုၢ်ဒိၣ် ဟ့ၣ်ဂံၢ်ဘါ သ့ၣ်နီၣ်ဝဲသ့ၣ်တၢ်ထုကဖၣ်အနၤလၢနတၢ်စူၢ်တၢ်နာ် ယၤလၢတၢ်စူၢ်တၢ်နာ်န့ၣ်လီၤ. အဝဲကနၣ်မ့ၢ်ဝံၤဒီး ကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဘၣ်ဃးဒီးလၢမီၤလါကဲ အတၢ်ဖံးတၢ်မၤတၢ်ဟူးတၢ်ဂဲၤလၢသုးက့ယဲၢ်ဟီၣ်ကဝီၤပူၤန့ၣ်လီၤ. ဒီးအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနၢၤကဲပူၤဒုပူၤဒါ သုကပှဲၤဒီးတၢ်ဆိၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.